လၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဖၣ်ညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ AAC ASEAN News တခါ အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ กองทัพเมียนมายึดเมืองดีมอโซ่จากกะเรนนี အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီဖုၣ်ဖုၣ်ကိာ်ဖိလီၤ. တဲဝဲဒၣ်လၢပယီၤသုးမၤန့ၢ်ကွံာ်ဝဲဒၣ် ဒီမီၣ်စိအဝ့ၢ်လၢကရ့ၣ်နံၤအစုပူၤလံ. တၢ်တခါအံၤဒီး မ့ၢ်တၢ်ကစီၣ်တခါလၢဘၣ်ပသးတမုာ်ဘၣ်. ဘၣ်မနုၤအဃိသတးလဲၣ် တၢ်လၢဒီမီၣ်စိန့ၣ်ဒီး မ့ၢ်ဝဲဒၣ်ဝ့ၢ်တဖျၢၣ်လၢအိၣ်ဝဲဒၣ်လၢကရ့ၣ်နံၤအကီၢ်ပူၤ, ဒီးတခါတက့ၢ် ပထံၣ်ဘၣ်လၢကရ့ၣ်နံၤသ့ၣ်တဖၣ် ဂုာ်ကျဲးစၢး ယီၢ်တံၢ်ဃာ်ဝဲ မၤတံၢ်ဃာ်ဝဲ ကဟုကယာ်တံၢ်ဃာ်ဝဲ လၢကျဲအဘိဘိလီၤ. အဃိသတးဒီးန့ၣ်ဒီး ယဆိကမိၣ်သးကဟဲသးလၢတၢ်တသ့တဘၣ်ဘၣ်ဖီခိၣ်န့ၣ်ဒီး တၢ်ဒ်အံၤဘၣ်ကဲထီၣ်ဝဲဒၣ်အသးန့ၣ်လီၤ. တၢ်ကစီၣ်န့ၣ်ဒီး အဝဲ AAC ASEAN News ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 21 8 2025 ဖဲအပူၤကွံာ်တနၣ်ရံၣ်အံၤလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢအမၤန့ၢ်ကွံာ်ဝဲဒၣ် ဝ့ၢ်ဒီမီၣ်စိ လၢကရ့ၣ်နံၤအသုးသ့ၣ်တဖၣ်အစုပူၤလံ. တဲဝဲဒၣ်လၢခံခီခံကပၤန့ၣ်ဒီး တၢ်ဒုးန့ၣ်ကဲထီၣ်ဝဲဒၣ် 16 သီ, 16 သီဒီးလၢကရ့ၣ်နံၤတကပၤသနာ်က့ တဲဝဲဒၣ်လၢအသုဝဲအၢၣ်လီၤစ့ၢ်ကီးဝဲဒၣ် လၢပယီၤမၤန့ၢ်ကွံာ်ဝဲဒၣ်ဒီမီၣ်စိလံ တဲဝဲဒၣ်ကကန့ၣ် ဟဲသးခီဖျိလၢပယီၤသုးအံၤန့ၣ်ဒီး သူဝဲဒၣ်ကဘီယူၤ ဟဲတ့ၢ်လီၤဝဲဒၣ်တၢ်အါအါဂီၢ်ဂီၢ် လၢတၢ်ဒုးတဘျီညါအံၤအပူၤအဃိန့ၣ်ဒီး ကရ့ၣ်နံၤဘၣ်ပာ်တ့ၢ်ကွံာ်ဝဲဒၣ် ဒီမီၣ်စိအဝ့ၢ်န့ၣ်လီၤ. တၢ်တခါအံၤဆိကမိၣ်သးကမ့ၢ်ဝဲဒၣ်တၢ်ကစီၣ်အခိၣ်တီဖီလာ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 21 8 2025 KA ခိၣ်နၢ်လၢအဒိၣ်ထီသ့ၣ်တဖၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ် ကွဲးဝဲဒၣ်ဒ်အံၤ တဲဝဲဒၣ်လၢ ทางกองทัพกะเรนนี ได้สูญเสียพื้นที่สำคัญในเมืองดีมอโซ่ ให้กับกองทัพเมียนมาเมื่อวันที่ 19 สิงหา 2568 ကရ့ၣ်နံၤခိၣ်နၢ်သ့ၣ်တဖၣ်န့ၣ်ဒီး အသုဝဲအၢၣ်လီၤဝဲဒၣ် တဲဝဲဒၣ်လၢ တၢ်လီၢ်လၢအရ့ဒိၣ်ရ့ဒိၣ်လၢဒီမီၣ်စိအဝ့ၢ် အခီပညီကမ့ၢ်လၢဝ့ၢ်ခၢၣ်သး ဝ့ၢ်သ့ၣ်တဖၣ်န့ၣ် တဲဝဲဒၣ်လၢ အသုဝဲဘၣ်ဟ့ၣ်လီၤကွံာ်ဝဲဒၣ် ပယီၤသုးမၤန့ၢ်ကွံာ်ဝဲဒၣ် ကဲထီၣ်ဝဲဒၣ်သးလၢလါ August 19 သီအနံၤလံ တဲဝဲဒၣ်ကကန့ၣ် တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဟဲသးခီဖျိလၢ ပယီၤသုးသ့ၣ်တဖၣ်န့ၣ်ဒီး ဆှၢဃီၤဝဲဒၣ်အသုးအကပၤကပၤ လၢကျဲကိးဘိဒဲးလီၤ တဲဝဲ. ဝံၤဘျီန့ၣ် တဲဝဲဒၣ်လၢ ในขณะที่ทหารของกองทัพกะเรนนี ต้องพะว้าพะวงกับการแบ่งกำลังส่วนหนึ่งไปเคลื่อนย้ายประชาชนที่ลี้ภัยจากเมืองสีแซ่งจำนวนหลายพันคน တဲဝဲဒၣ်လၢကရ့ၣ်နံၤအသုးတကပၤန့ၣ်ဒီး ပကတဲတ့ၢ်မးလၢ အနီၣ်ဂံၢ်ဒုးအိၣ်ဒုးကအိၣ်တနီၤ ဘၣ်ဆၣ်နာ်က့ဒီးတအါ အပတီၢ်တုၤလၢကနီၤဖးလီၤဝဲဒၣ်လၢ တၢ်လီၢ်ကိးတီၤဒဲးတဘျီဃီဘၣ်. တဲဝဲဒၣ်ဘၣ်မနုၤအဃိသတးလဲၣ် ဖဲတၢ်ဒုးတၢ်ယၤကဲထီၣ်အဆၢကတီၢ်ခါန့ၣ် တဲဝဲဒၣ်ကရ့ၣ်နံၤအသုးတနီၤ ဘၣ်လဲၤမၤစၢၤဝဲဒၣ် တၢ်ဆှၢထီၣ်ဆှၢလီၤဝဲဒၣ်ပှၤကရ့ၣ်နံၤဖိ လၢစံၣ်တၢ်ဒုးသ့ၣ်တဖၣ်လၢဝ့ၢ်စံးစဲၣ် ဘၣ်ဟ့ၣ်ခီဟ့ၣ်နီၤလီၤဝဲဒၣ်ပှၤသုးဖိလၢဘၣ်လဲၤဟံးန့ၢ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် အတၢ်ဘံၣ်တၢ်ဘၢတဲဝဲဒၣ်. ဝံၤဘျီန့ၣ် တခါတက့ၢ် တဲဝဲ ประกอบกับกองทัพอากาศของเมียนมา ได้มีการโจมตีทางอากาศอย่างหนักต่อทหารและประชาชนในตัวเมือง တဲဝဲဒၣ်တခါဒ် ပယီၤသုးသ့ၣ်တဖၣ်န့ၣ် သူဝဲဒၣ်ကဘီယူၤဒုးသုးန့ၣ် ဟဲခးလီၤဝဲဒၣ်တၢ်လၢကလံၤကျါန့ၣ် အါအါဂီၢ်ဂီၢ်နးနးကျံၤကျံၤလီၤ. အဃိသတးဒီးန့ၣ် ခးလီၤတၢ်လၢပှၤသုးဖိအကျါတခးက့ၤ, ခးလီၤတၢ်လၢပှၤသဝီဖိအကျါသ့ၣ်တဖၣ်ဒီး ခးဝဲဒၣ်က့ၤ တဲဝဲဒၣ် ทำให้การต้านของกองทัพกะเรนนีได้อ่อนด้อยลงอย่างเห็นได้ชัด ခီဖျိလၢပယီၤသုးအတၢ်ဟူးတၢ်ဂဲၤဒိၣ်ဒိၣ်မုၢ်မုၢ်တဘျီညါအံၤန့ၣ် ကရ့ၣ်နံၤတကပၤသနာ်က့ အတၢ်ပကတဲတ့ၢ်မးလၢအဂံၢ်အဘါလၢကခီၣ်ဆၢဝဲဒၣ် ပယီၤသုးန့ၣ်ဒီး တဂ့ၤတန့ၢ်ထဲန့ၢ်တၢလၢၤဘၣ် တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး ทำให้ไม่สามารถต้านทานการบุกของทหารเมียนมาได้ ခီဖျိလၢပယီၤသုးဟဲဝဲဒၣ်ကျဲအဘိဘိကလံၤကျါတဟဲ လၢခိၣ်သူခိၣ်တဟဲ အဃိသတးဒီးန့ၣ်ဒီး ခးလီၤတၢ်အါအါဂီၢ်ဂီၢ်အဃိန့ၣ် တဲဝဲဒၣ်လၢ ပဝဲဒၣ်သ့ၣ်တဖၣ် ခီပညီလၢကရ့ၣ်နံၤသုးသ့ၣ်တဖၣ်န့ၣ်ဒီး ပခီၣ်ဆၢပယီၤသုးသ့ၣ်တဖၣ်တန့ၢ်ဘၣ်န့ၣ်လီၤ. แต่อย่างไรก็ตาม ทหารของกองทัพกะเรนนียังคงวางกำลังไว้รอบเมืองดีมอโซ่ และหาทางเอาคืนทหารเมียนมาอยู่ တမံၤဂ့ၤတလါဂ့ၤ တဲဝဲဒၣ် ကရံၣ်နံၣ်အသုးသ့ၣ်တဖၣ်န့ၣ် မ့ၢ်ဘၣ်ဟးထီၣ်ကွံာ်လၢဝ့ၢ်ပူၤ ဘၣ်ဆၣ်သနာ်က့လၢဝ့ၢ်ဃၢၤန့ၣ် လၢဒံၣ်မီၣ်စိၤအဝ့ၢ်ဃၢၤန့ၣ် တဲဝဲဒၣ်ကရံၣ်နံၣ်ပာ်လီၤဒံးဒၣ်အသုးဝးဝးလီၤ. အိၣ်ခိးတၢ်ဆၢကတီၢ်လၢကမၤန့ၢ်ကဒါက့ၤဝ့ၢ်အံၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်ကကန့ၣ် ဝံၤဘျီန့ၣ်ဒီးကွဲးကဒီးဝဲဒၣ်ဆူမဲာ်ညါတကဲး တဲဝဲဒၣ် สำหรับกองทัพกะเหรี่ยงนี่ กะเหรี่ยงกะเหรี่ยงนี่ และกองกำลังผสม တဲဝဲဒၣ်ကရံၣ်နံၣ်သုးဒီးအသုဝဲသုးပာ်ဖှိၣ်သ့ၣ်တဖၣ်န့ၣ်ဒီး ပၣ်ဃုာ်ဝဲဒၣ် KA KNDF PDF သ့ၣ်တဖၣ် เข้าสู่เมืองดีมอโซ่ တဲဝဲဒၣ်လၢသုးပာ်ဖှိၣ်သ့ၣ်တဖၣ်အံၤန့ၣ် နုာ်လီၤဝဲဒၣ်လၢဝ့ၢ်ဒံၣ်မီၣ်စိၤ လၢလါ November 2023 3-4-5 လၢ 2023 လံ. ဘၣ်ဆၣ်သနာ်က့ဒီးလၢခံဘျီန့ၣ်ဒီး တဲဝဲဒၣ်ပယီၤသုးန့ၣ် ဟဲဝဲနုာ်ဝဲဒၣ် စးထီၣ် ဟဲဝဲနုာ်ဝဲဒၣ်လၢဝ့ၢ်ဒံၣ်မီၣ်စိၤ ဖဲလါ August ဖုအုၣ်သးစူၤ ဖဲလါ August တနံၣ်ညါအံၤ လါထီၣ် 4 သီန့ၣ် ဝံၤဘျီန့ၣ်ဒီးဖဲ 19 သီ ပယီၤသုးမၤန့ၢ်ကွံာ်ဝဲဒၣ်န့ၣ်လီၤ. တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး โดยทางการเมียนมามีแผนที่จะจัดการเลือกตั้งในพื้นที่เมืองดีมอโซ่ในเดือนตุลา 68 นี้ မ့ၢ်ပပြးလဲၣ်နၤ တဲဝဲဒၣ်လၢပယီၤ ကွဲးဒၣ်ခါကမၣ်ကွၢ် တကမၣ်မ့ၢ်လၢ ธันวา ကွၢ်သ့နၤ တဲဝဲဒၣ်လၢပယီၤသုးန့ၣ် အိၣ်ဒီးအတၢ်တိာ်ပာ်လၢကဒုးအိၣ်ထီၣ်ဝဲဒၣ်တၢ်ဃုထၢ တၢ်ရ့မဲ လၢဝ့ၢ်ဒံၣ်မီၣ်စိၤအံၤန့ၣ် ဖဲလါ October 2025 အံၤန့ၣ်လီၤ. ယဆိကမိၣ်သးကွဲးဒၣ်လါကမၣ် ဘၣ်မနုၤအဃိသတးလဲၣ် ဒ်သိးဒီးပသ့ၣ်ညါတၢ်ကစးထီၣ်လၢ December 28 သီဒီး တမံၤကတလါဂ့ၤ တဘၣ်တၢ်နီတမံၤဘၣ်. ယဆိကမိၣ်သးတၢ်ကစီၣ်န့ၣ်ဒုး ပှၤကွဲးဝဲဒၣ်ချ့အဃိန့ၣ်ဒီး အတပျံၤတပျၢ်ကမူးကမၣ်သးဒိၣ်ခိၣ်ဒိၣ်ဆံးဒုးကအိၣ်ဒၣ်ခီ တမံၤဂ့ၤတလါဂ့ၤဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်ကွဲးဝဲဒၣ်တုၤဖဲအံၤလီၤ. မ့ၢ်ဝဲဒၣ် တၢ်ကစီၣ်တခါလၢပကနၣ်ဘၣ်ဒိပသူၣ်ပသးက့ၤ တၢ်လၢကရံၣ်နံၣ်န့ၣ်ဒီး ပကတဲတ့ၢ်မးလၢအသုဝဲသ့ၣ်တဖၣ်အကျါန့ၣ် ပၣ်ဃုာ်ဒီးပှၤကညီဖိသ့ၣ်တဖၣ်စ့ၢ်ကီး အဃိသတးဒီးန့ၣ်ဒီး ပဆၢမုၢ်လၢ်လၢ မုၢ်တနံၤ တၢ်ခွဲးတၢ်ယာ်မ့ၢ်ဂ့ၤ အသုဝဲကမၤန့ၢ်ကဒါက့ၤဝ့ၢ်တဖျၢၣ်အံၤန့ၣ်လီၤ. ပထံၣ်ဘၣ်လၢတၢ်ဂီၤပူၤဒုးဘၣ်ပယီၤဟးဆဲးကၠွသးလဲၣ်ကိးယၤ လၢတၢ်လီၢ်လၢအမံၤဒိၣ်မံၤဒိၣ်သ့ၣ်တဖၣ်န့ၣ် ကၠီၤဃာ်ဝဲဒၣ်ဒီးအနီၢ်တယၢ်လၢအၢသံတဘ့ၣ် ဆၢထၢၣ်ကၠီၤဒီးကျိဒိတၢ်ဂီၤလၢတၢ်လီၢ်တတီၤတတီၤ တၢ်လီၢ်သ့ၣ်တဖၣ်န့ၣ် ယတသ့ၣ်ခီသ့ၣ်ညါဘၣ်. ခဲလၢာ်န့ၣ် တၢ်ဂီၤလၢ AAC Asian News န့ၣ်ဒီး ဖီၣ်လီၤဃာ်ဝဲဒၣ်အိၣ် လွံၢ်ဘ့ၣ် လွံၢ်ဘ့ၣ် ကွဲးဃာ်ဒၣ်လၢပယီၤကျိာ်လီၤ. အဃိဒၣ်န့ၣ် တယာ်တဘၣ်ဘၣ်. ကွဲးအမ့မ့ၢ်တၢ်ဂီၤလၢအဖျါကဒၢကဒၢတဘ့ၣ်န့ၣ် Saint Joseph Church ယဆိကမိၣ်သးလၢကမ့ၢ်ဝဲဒၣ်လၢ Anglican အသရိာ်တဖျၢၣ်အမဲာ်ညါ ပယီၤသုးလဲၤဒိဃာ်ဝဲဒၣ်တၢ်ဂီၤ ကၠီၤဃာ်ဝဲဒၣ်ဒီးအနီၢ်တယၢ် ဒီးအပှၤသုးဖိ ခံ တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10 11 ပှၤသုးဖိ 14 ဂၤ ဒိဃာ်ဝဲဒၣ် တၢ်ဂီၤလၢကၠိဘါယွၤတဖျၢၣ်အမဲာ်ညါ မ့ၢ်ဝံၤလီၤလၢအဂၤဖးန့ၣ် ကွဲးလၢပယီၤကျိာ်အဃိယဖးတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်ပယီၤသုးဆဲးကၠွသးလၢဝ့ၢ်ဒံၣ်မီၣ်စိၤအပူၤ ကၠီၤဃာ်ဝဲဒၣ်ဒီးအနီၢ်တယၢ် ဟးဒိဝဲဒၣ်တၢ်ဂီၤလၢတၢ်လီၢ်တဘျုးတီၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.